မ်သုဘၣ်အမုာ်ထီဘိတက့ၢ်. တနံၤအံၤခီဖျိလၢကစၢ်ယွၤအကလုၢ်ကထါလံာ်စီဆှံန့ၣ် တၢ်အိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးတၢ်ဂ့ၢ်လၢအစံးဝဲဒၣ်, လဲၤတၢ်ဒီးကစၢ်ယွၤအဂံၢ်အဘါတက့ၢ်. လံာ်ထါစံးထီၣ်ပတြၢၤ 71 အဆၢဖိ 16, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲပူၤလီၤ. ပှၤတဂၤဂၤ မ့ၢ်စံးလီၤအသးလၢအိၣ်ဆူၣ်အိၣ်ချ့ဂ့ၤဂ့ၤကလဲာ်ဘၣ်ဆၣ်, အစှၤကတၢၢ်န့ၣ် ကဘၣ်အိၣ်ဒီးတၢ်ဆူးတၢ်ဆါတမံၤမံၤ, ဒီးအတၢ်ဂံၢ်စၢ်ဘါစၢ်စ့ၢ်ကီး ကအိၣ်ဝဲဒၣ်တခါခါန့ၣ်လီၤ. သတးဒီး တၢ်လၢတၢ်ဂံၢ်တၢ်ဘါန့ၣ် မ့ၢ်တၢ်လိၣ်ဘၣ်နီၢ်နီၢ်လၢပှၤတဂၤအဂီၢ်, ဒီးလၢကလဲၤတၢ်က့ၤတၢ် ကဖံးတၢ်မၤတၢ်အဂီၢ်န့ၣ်လီၤ. ပမ့ၢ်အိၣ်ဒီးတၢ်ဂံၢ်တၢ်ဘါန့ၣ် ပကအိၣ်စ့ၢ်ကီးဒီးတၢ်သူၣ်ဆူၣ်သးဂဲၤ လၢပကလဲၤတၢ်က့ၤတၢ် ပကဖံးတၢ်မၤတၢ်တမံၤဘၣ်တမံၤအဂီၢ်န့ၣ်လီၤ. ဒီးဖဲပမၤတၢ်လၢတၢ်သူၣ်ဆူၣ်သးဂဲၤအခါန့ၣ် ပကအိၣ်ဒီးတၢ်မၤနၢၤန့ၣ်လီၤ. တၢ်မၤနၢၤကအိၣ်ထီၣ်ဝဲဒၣ်လၢပဂီၢ်စ့ၢ်ကီးန့ၣ်လီၤ. လံာ်စီဆှံစံးဝဲဒၣ်လၢ တၢ်ဂံၢ်တၢ်ဘါနီၢ်နီၢ် ဒီးတၢ်ဂံၢ်တၢ်ဘါအမ့ၢ်အတီန့ၣ် ဟဲဒၣ်လၢကစၢ်ယွၤအအိၣ်န့ၣ်လီၤ. ပှၤကွဲးထါအနီၢ်ကစၢ်ဒၣ်ဝဲ အၢၣ်လီၤအသးလၢ ကလဲၤတၢ်လၢကစၢ်ယွၤအဂံၢ်အဘါန့ၣ်လီၤ. ပမ့ၢ်ကွၢ်မိၢ်နီၢ်ဃၤနၤအတၢ်အိၣ်မူန့ၣ် ဖဲလၢအဝဲဒိးန့ၢ်ဘၣ်ဝဲဒၣ်အဖိခွါစီၤၡမူၤအ့လးဝံၤအလီၢ်ခံ, ဒီးဖဲအဖိခွါဖှၣ်အမိၢ်နုၢ်အခါန့ၣ် လဲၤစိာ်ဝဲဒၣ်ဆူတၢ်လုၢ်ဟံၣ် ဆူစီၤအ့လံအအိၣ်ဒီးစံးဝဲ, ယဖိခွါအံၤအသးသမူဒီတစိၤညါန့ၣ် ကဘၣ်မ့ၢ်ဒၣ်ယွၤလီၤ. ကဘၣ်မ့ၢ်ဒၣ်ယွၤအဂီၢ်လီၤ. ဒီးပာ်စီဆှံဝဲဒၣ်ဆူကစၢ်ယွၤအအိၣ်န့ၣ်လီၤ. အန့ၣ်ဝံၤဒီးအဝဲသ့ၣ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးဖဲန့ၣ်မိၢ်နီၢ်ဃၤနၤဘါထုကဖၣ်တၢ်ဒ်အံၤ, ပှၤသုးဖိလၢအဆူၣ်တဖၣ် အချံၣ်ကၢ်လံ, ဒီးပှၤဂံၢ်စၢ်ဘါစၢ်တဖၣ်အယီၢ်ဒ့ က့ၤတုၤအသးဒီးတၢ်ဂံၢ်တၢ်ဘါလီၤ. မိၢ်နီၢ်ဃၤနၤအတၢ်ထုကဖၣ်တဘီအံၤန့ၣ် မ့ၢ်အပာ်ဖျါထီၣ်တၢ်ဂံၢ်တၢ်ဘါနီၢ်နီၢ်န့ၣ် ဟဲဒၣ်လၢကစၢ်ယွၤအအိၣ်န့ၣ်လီၤ. ဆၢကတီၢ်လၢပအိၣ်မူဘၣ်အီၤအခဲအံၤန့ၣ် ပလိၣ်ဘၣ်တၢ်ဂံၢ်တၢ်ဘါလၢလၢပှဲၤပှဲၤန့ၣ်လီၤ. ပကလဲၤတၢ်, ပကခီဖျိတၢ်ဆၢကတီၢ်သ့ၣ်တဖၣ် လၢတၢ်သဘံၣ်သဘုၣ်အကျါဝဲအံၤန့ၣ် မ့တမ့ၢ်လၢတၢ်ဂံၢ်တၢ်ဘါအိၣ်ဒီးပှၤန့ၣ် ပလဲၤပခီဖျိအီၤတသ့တညီဘၣ်. ပဘၣ်ပျံၤတၢ်, ပဘၣ်ဘၣ်ယိၣ်ဘၣ်ဘှီတၢ် လၢပှၤဂံၢ်ဆူၣ်ဘါဆူၣ်သ့ၣ်တဖၣ် အတၢ်မၤအၢမၤနးတၢ်သ့ၣ်တဖၣ်အဃိန့ၣ်လီၤ. ဘၣ်ဆၣ်ဒီး ပှၤသုးဖိလၢအဆူၣ် ဒီးအဂံၢ်အဘါဆူၣ်သ့ၣ်တဖၣ်န့ၣ် အတၢ်ဂံၢ်တၢ်ဘါသ့ၣ်တဖၣ် မ့တမ့ၢ်တၢ်ဟဲလၢကစၢ်ယွၤအအိၣ်န့ၣ်ဒီး အချံၣ်သ့ၣ်တဖၣ်န့ၣ် ကဘၣ်တၢ်မၤကၢ်ကွံာ်အီၤလၢကစၢ်ယွၤလီၤ. မ့မ့ၢ်ပှၤလၢအဂံၢ်စၢ်ဘါစၢ်သ့ၣ်တဖၣ်န့ၣ် အယီၢ်ဒ့ကက့ၤတုၤအသးဒီးတၢ်ဂံၢ်တၢ်ဘါန့ၣ်လီၤ. လၢတၢ်န့ၣ်အဃိ ပကလဲၤတၢ်ဆူညါအဂီၢ် တၢ်ဂံၢ်တၢ်ဘါလၢကဆှၢပှၤန့ၣ် မ့ၢ်ဒၣ်ကစၢ်ယွၤအဂံၢ်အဘါလီၤ. ပှၤလၢအလဲၤတၢ်ဒီးကစၢ်ယွၤအဂံၢ်အဘါန့ၣ် တလီၤဘှံးလီၤဘှါဘၣ်, ကတုၤဆူဖီတၢၣ်ထီဘိန့ၣ်လီၤ. ဖဲယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီး မၤလိလဲၤတၢ်ဒီးကစၢ်ယွၤန့ၣ် ကစၢ်ယွၤအစိအကမီၤလီၤလး ကစးထီၣ်မၤတၢ်လီၤ. လဲၤတၢ်ဒီးကစၢ်ယွၤအဂံၢ်အဘါတက့ၢ်. နကဒိးန့ၢ်ဘၣ်တၢ်ဂံၢ်တၢ်ဘါလီၤလီၤဆီဆီလၢ နကတုၤဆူဖီတၢၣ်အဃိ, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး, ဒီးဒုးသ့ၣ်နီၣ်ထီၣ်က့ၤသကိးလိာ်ပသးခီဖျိကစၢ်ယွၤအကလုၢ်ကထါန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤဒိကနၣ်တၢ်သ့ၣ်တဖၣ်ကိးဂၤဒဲးတက့ၢ်.